ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီဆူသုအိၣ်အဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲကိးဒံကိးနီၢ်ဂၤဒဲး မ့ၢ်ယတၢ်ဆၢဂ့ၤဒီးဘါထုကဖၣ်လၢသုဂီၢ်န့ၣ်လီၤ. ဒီးတချုးလၢပမၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်ဒံးပသးလၢကစၢ်ယွၤအကလုၢ်ကထါဒံးဘၣ်န့ၣ် ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ခွါသ့ၣ်တဖၣ် ပကမၤလိ ဒီးနၢ်ဟူနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, အိၣ်ဒီးပသး ဒ်သိးပကနၢ်ပၢၢ်နကလုၢ်ကထါ, မၤစၢၤပှၤ ဒ်သိးပကမူထွဲ, ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ဃ့ဒီးပစံးတၢ်မၤပှၤယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. ကစၢ်ယွၤအကလုၢ်ကထါ လၢပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးတနံၤညါအံၤန့ၣ် မ့ၢ်ဝဲတၢ်ဂ့ၢ်တခါလၢအရ့ဒိၣ်ဝဲဒၣ်လၢ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မ့ၢ်ဂ့ၤ, ဒီးပှၤလၢအကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဂီၢ်မ့ၢ်ဂ့ၤန့ၣ်လီၤ. လၢတၢ်န့ၣ်အဃိ မ်ပကဟံးန့ၢ်သကိးတၢ်ဆၢကတီၢ်, ဒီးကွၢ်, ဒီးကဒိကနၣ်သကိးအီၤတုၤအကတၢၢ်န့ၣ်တက့ၢ်. ယနာ်သပှၢ်ကတၢၢ်လၢ ကစၢ်ယွၤအကလုၢ်ကထါအဝဲအံၤ ကဟ့ၣ်နၤတၢ်သ့ၣ်ညါနၢ်ပၢၢ်, ကမၤဆူၣ်ထီၣ်နသး, ဒီးကဟ့ၣ်နၤတၢ်ကူၣ်ဘၣ်ကူၣ်သ့ဘၣ်ထွဲဒီးလၢ တၢ်ဒိၣ်ထီၣ်လၢသူၣ်လၢသးတကပၤန့ၣ်လီၤ. လၢတၢ်န့ၣ်အဃိ မ်ပကဟံးန့ၢ်သကိးတၢ်ဆၢကတီၢ်တုၤအကတၢၢ်န့ၣ်တက့ၢ်. ဒီးကစၢ်ယွၤအကလုၢ်ကထါလၢပကမၤလိ, ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးတနံၤညါအံၤန့ၣ် အခိၣ်တီဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. ကျဲခံဘိဆူမူခိၣ်, ဒီးဘၣ်မနုၤအဃိလၢ ယဃုထၢဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်မၤလိအခိၣ်တီဝဲအံၤန့ၣ်လဲၣ်. တၢ်မၤလိအခိၣ်တီဝဲအံၤ ဒိးသန့ၤထီၣ်အသးလၢလံာ်မးသဲအဆၢဒိၣ် 7 ဒီးအဆၢဖိ 21 အပူၤန့ၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 21 စံးဝဲဒၣ်, ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ်, တမ့ၢ်အလဲၤနုာ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲ ဖဲဒၣ်ယပၢ်အိၣ်လၢမူခိၣ်အသးဧိၤန့ၣ်လီၤ. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်လံာ်စီဆှံတဆၢလၢ အဒုးအိၣ်ထီၣ်ဝဲဒၣ်တၢ်သးဒ့ဒီဆူပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဂၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံအဝဲအံၤတဲဖျါထီၣ်ဝဲဒၣ်လၢ ပှၤလၢအကိးဝဲဒၣ်ကစၢ်ယ့ၣ်ၡူးခရံာ်လၢကစၢ်ဧၢ, ကစၢ်ဧၢန့ၣ် တမ့ၢ်လၢအလဲၤနုာ်ဘၣ်ဆူမူခိၣ်ဘီမုၢ်အပူၤကိးဂၤဒဲးဘၣ်. ဒီးပှၤလၢအကဘၣ်လဲၤနုာ်ဘၣ်ဆူမူခိၣ်ဘီမုၢ်ပူၤန့ၣ် မ့ၢ်ဒၣ်ထဲ ပှၤလၢအမၤဝဲဒၣ်တၢ်ဘၣ်ကစၢ်ယ့ၣ်ၡူးခရံာ်အပၢ်အသးတဖၣ်န့ၣ်လီၤ. ဒီးအိၣ်ဖျါဝဲဒၣ်လၢ ပှၤလၢအကိးထီၣ်ကစၢ်ယ့ၣ်ၡူးခရံာ်လၢကစၢ်ဧၢကစၢ်ဧၢန့ၣ် မ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးမ့ၢ်ပှၤသ့ၣ်တဖၣ်လၢအကိးဝဲဒၣ်ကစၢ်ယ့ၣ်ၡူးခရံာ်လၢကစၢ်န့ၣ်လီၤ. လၢတၢ်န့ၣ်အဃိ လံာ်စီဆှံတဆၢအဝဲအံၤန့ၣ် ဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်, ဒုးအိၣ်ထီၣ်ဝဲဒၣ်တၢ်နၢ်ပၢၢ်ကမၣ်, ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဂၤအတၢ်အိၣ်မူန့ၣ်လီၤ. လၢတၢ်န့ၣ်အဃိ တနံၤညါအံၤ ပကမၤလိဝဲဒၣ် ကစၢ်ယွၤအကလုၢ်ကထါအဝဲအံၤ, ဒီးယနာ်သပှၢ်ကတၢၢ်လၢ နမ့ၢ်ကွၢ်ဝဲဒၣ်ကစၢ်ယွၤအကလုၢ်ကထါ, နမ့ၢ်ဒိကနၣ်အီၤလီၤတံၢ်လီၤဆဲးတုၤလၢအကတၢၢ်န့ၣ် တၢ်စံးဆၢလၢအဘၣ်ထွဲဒီးလံာ်စီဆှံတယုၢ်အံၤန့ၣ် နကဒိးန့ၢ်ဘၣ်တၢ်စံးဆၢသပှၢ်ကတၢၢ်န့ၣ်လီၤ. ဒီးခီဖျိလၢလံာ်စီဆှံတယုၢ်ဝဲအံၤန့ၣ် အိၣ်ဖျါဝဲဒၣ်လၢ ပကလဲၤနုာ်ဘၣ်ဆူမူခိၣ်ဘီမုၢ်အပူၤန့ၣ် ပကဘၣ်မၤဝဲဒၣ်တၢ်လၢအဘၣ်ပၢ်ယွၤအသးသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ယဃုထၢဝဲဒၣ်တၢ်မၤလိအခိၣ်တီလၢအမ့ၢ်ဝဲဒၣ် ကျဲခံဘိဆူမူခိၣ်န့ၣ်လီၤ. ပကလဲၤနုာ်ဘၣ်ဆူမူခိၣ်အဂီၢ်န့ၣ် ကျဲအိၣ်ဝဲဒၣ်ခံဘိန့ၣ်လီၤ. ဒီးတၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, ကစၢ်ယ့ၣ်ၡူးအပၢ်အတၢ်ဘၣ်သးမ့ၢ်တၢ်မနုၤလဲၣ်. မ့ၢ်ယမၤဖဲဒၣ်ယ့ၣ်ၡူးအပၢ်အိၣ်လၢမူခိၣ်အသးဧိၤကသ့ဒ်လဲၣ်. ဒ်လံာ်မးသဲအဆၢဒိၣ် 7 အဆၢဖိ 21 ပာ်ဖျါထီၣ်ဝဲအသိးန့ၣ်, လၢပကလဲၤနုာ်ဘၣ်ဆူမူခိၣ်ဘီမုၢ်အပူၤအဂီၢ်န့ၣ်, ပကဘၣ်မၤဝဲဒၣ်တၢ်လၢအဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. ဒီးဒ်သိးပကမၤတၢ်လၢအဘၣ်ကစၢ်ယွၤအသးအဂီၢ်, ပကဘၣ်သ့ၣ်ညါဝဲဒၣ် တၢ်မနုၤလၢအမ့ၢ်ဝဲဒၣ် တၢ်လၢအဘၣ်ယွၤအသးသ့ၣ်တဖၣ်န့ၣ်လဲၣ်. ပမ့ၢ်တသ့ၣ်ညါတၢ်လၢအဘၣ်ယွၤအသးသ့ၣ်တဖၣ်န့ၣ်, ပမၤတၢ်ဘၣ်ကစၢ်ယွၤအသးတသ့ဘၣ်. လၢတၢ်န့ၣ်အဃိဒီး တၢ်သံကွၢ်ကအိၣ်ထီၣ်ဝဲဒၣ်လၢ ကစၢ်ယ့ၣ်ၡူးအပၢ်အတၢ်ဘၣ်သးမ့ၢ်တၢ်မနုၤလဲၣ်. မ့ၢ်ယကမၤဖဲဒၣ်ယ့ၣ်ၡူးအပၢ်အိၣ်လၢမူခိၣ်အသးဧိၤကသ့ဒ်လဲၣ်. ခီဖျိလၢပဝဲဒၣ်သ့ၣ်တဖၣ်အံၤ ပမ့ၢ်ပှၤကညီ ပအိၣ်လၢဟီၣ်ခိၣ်ချၢအဃိန့ၣ် လၢပကသ့ၣ်ညါတၢ်ဘၣ်ပၢ်ကစၢ်ယွၤအသးန့ၣ်ဒီး လၢပဂီၢ်အါဘျီကဲထီၣ်ဝဲတၢ်လၢအကီဝဲဒၣ်န့ၣ်လီၤ. ဒီးလၢပကမၤတၢ်ဘၣ်ပၢ်ကစၢ်ယွၤအိၣ်လၢမူခိၣ်အသးန့ၣ် အါဘျီ လၢပတၢ်ဆိကမိၣ်အပူၤ မ့ၢ်တၢ်လၢအကီဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီးယပာ်လီၤဝဲဒၣ်တၢ်ဂီၤဖဲအံၤတဘ့ၣ်န့ၣ်လီၤ. ကျဲခံဘိန့ၣ်ဒီး ဒ်ပထံၣ်ဘၣ်လၢအဖျါလၢတၢ်ဂီၤပူၤဖဲအံၤအသိးန့ၣ်လီၤ. ကျဲတၢတဘိန့ၣ်မ့ၢ်ဝဲဒၣ်တၢ်မူထွဲမၤထွဲတၢ်သိၣ်တၢ်သီ, ဒီးကျဲခံဘိတဘိန့ၣ်မ့ၢ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. ဒီးခဲအံၤ ပကကွၢ်ဝဲဒၣ်ကျဲအခီၣ်ထံးကတၢၢ်တဘိ လၢအမ့ၢ်ဝဲဒၣ်တၢ်မူထွဲမၤထွဲတၢ်သိၣ်တၢ်သီန့ၣ်လီၤ. ကျဲအခီၣ်ထံးကတၢၢ်တဘိ လံာ်စီဆှံအလီၢ်လံၤအကျဲ တၢ်သိၣ်တၢ်သီ, တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ် တၢ်အိၣ်မူမၤထွဲတၢ်မၤလိာ်ခဲလၢာ်, အိၣ်မူစီဆှံ, အိၣ်မူတီလိၤ ဒ်သိးဒီးအီၤ. တၢ်ကတိၤဖုၣ်ကိာ်အဝဲအံၤ မ့ၢ်ဝဲဒၣ်ကျဲအခီၣ်ထံးကတၢၢ်တဘိလၢ တၢ်ကမၤဒ်တၢ်ဘၣ်ပၢ်ကစၢ်ယွၤလၢမူခိၣ်အသးန့ၣ်လီၤ. တၢ်မၤတၢ်ဘၣ်ပၢ်ကစၢ်ယွၤအသးလၢမူခိၣ်အခီၣ်ထံးတခါန့ၣ်မ့ၢ်ဝဲဒၣ် တၢ်အိၣ်မူမၤထွဲဝဲဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်ခဲလၢာ်, အိၣ်မူစီဆှံ, အိၣ်မူတီလိၤဒ်ပၢ်ကစၢ်ယွၤလၢမူခိၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤဘၣ်ပၢ်ကစၢ်ယွၤအိၣ်လၢမူခိၣ်အသးန့ၣ်လီၤ. လံာ်စီဆှံ 3 မိၤၡ့အဆၢဒိၣ် 22 အဆၢဖိ 31, ဒီးသုဘၣ်တိၢ်န့ၢ်ယတၢ်မၤလိာ်တဖၣ်, ဒီးမၤအီၤလီၤ. ယဲဒၣ်အံၤ ယမ့ၢ်ယွၤလီၤ. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်မၤလိာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ကစၢ်ယွၤတဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ သုဘၣ်တိၢ်န့ၢ်ယတၢ်မၤလိာ်တဖၣ်, ဒီးသုဘၣ်မူထွဲမၤထွဲအီၤန့ၣ်လီၤ. အဂ့ၢ်ဒ်အံၤ, ယမ့ၢ်ကစၢ်ယွၤန့ၣ်လီၤ. လၢတၢ်န့ၣ်အဃိ ပထံၣ်ဘၣ်ဝဲဒၣ်လၢလံာ်စီဆှံအလီၢ်လံၤအပူၤအသိးန့ၣ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်, ဝံဧိၤမီၤဧိၤသ့ၣ်တဖၣ် ကဘၣ်မၤလီၤတံၢ်ဝဲဒၣ်လၢ အဝဲသ့ၣ်တဖၣ်ကဘၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်ကထါ, အဝဲသ့ၣ်တဖၣ်ကဘၣ်စူၢ်ဝဲဒၣ်ကစၢ်ယွၤအတၢ်သိၣ်တၢ်သီလီၤတံၢ်လီၤဆဲး လၢစီၤမိၤၡ့ဟ့ၣ်လီၤအဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်မ့ၢ်မၤကမၣ်ဝဲဒၣ်တၢ်သိၣ်တၢ်သီ, အဝဲသ့ၣ်မ့ၢ်လုၢ်သ့ၣ်ခါပတာ်ဝဲဒၣ်ကစၢ်ယွၤအတၢ်မၤလိာ်န့ၣ် အဝဲသ့ၣ်ဘၣ်တၢ်စံၣ်ညီၣ်အီၤတဘျီဃီန့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ဘၣ်မၤလီၤတံၢ်ဝဲဒၣ်တနံၤဘၣ်တနံၤလၢ အဝဲသ့ၣ်ကဘၣ်တိၢ်န့ၢ်ဝဲဒၣ်ကစၢ်ယွၤအကလုၢ်ကထါ, အဝဲသ့ၣ်ကဘၣ်မူထွဲမၤထွဲဝဲဒၣ်ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီး 3 မိၤၡ့အဆၢဒိၣ် 19 အဆၢဖိ 2, ကတိၤတၢ်ဒီးပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်, ဒီးစံးဘၣ်အီၤ, သုဘၣ်ကဲထီၣ်ပှၤစီဆှံလီၤ. အဂ့ၢ်ဒ်အံၤ, တၢ်လၢယွၤသုကစၢ်အံၤ ယမ့ၢ်စီဆှံလီၤ. တၢ်ကတိၤအဝဲအံၤန့ၣ် မ့ၢ်တၢ်ကတိၤလၢအဟးထီၣ်လၢပၢ်ကစၢ်ယွၤအထးခိၣ်န့ၣ်လီၤ. ကစၢ်ယွၤတဲဘၣ်စီၤမိၤၡ့လၢ မၢအကတိၤသးဒီးပှၤအံၣ်စရ့လးဖိသ့ၣ်တဖၣ်ဒ်အံၤ, သုဝဲသ့ၣ်တဖၣ်အံၤန့ၣ် သုဘၣ်ကဲထီၣ်ပှၤစီဆှံလီၤ. အဂ့ၢ်ဒ်အံၤန့ၣ် တၢ်လၢကစၢ်ယွၤန့ၣ်မ့ၢ်ပှၤစီဆှံအဃိန့ၣ်လီၤ. အဝဲသ့ၣ်တဖၣ်မ့ၢ်တကဲထီၣ်ပှၤစီဆှံ, အဝဲသ့ၣ်တဖၣ်မ့ၢ်တအိၣ်မူစီဆှံ, အဝဲသ့ၣ်တဖၣ်မ့ၢ်တတူၢ်လိာ်, အဝဲသ့ၣ်တဖၣ်မ့ၢ်တမၤထွဲဝဲဒၣ်ကစၢ်ယွၤအတၢ်သိၣ်တၢ်သီန့ၣ် အဝဲသ့ၣ်ဘၣ်တၢ်စံၣ်ညီၣ်အီၤတဘျီဃီန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဒ်သိးပကလဲၤနုာ်ဘၣ်ဆူမူခိၣ်ဘီမုၢ်အပူၤအဂီၢ်န့ၣ် ကျဲအခီၣ်ထံးကတၢၢ်တဘိလၢပကဘၣ်မၤထွဲန့ၣ် မ့ၢ်ဝဲဒၣ် ပကဘၣ်ဒိကနၣ်ဝဲဒၣ်တၢ်သိၣ်တၢ်သီလၢအကွဲးအသးလၢလံာ်စီဆှံအလီၢ်လံၤအပူၤသ့ၣ်တဖၣ်လၢလၢပှဲၤပှဲၤ ကိးထံၣ်ဒဲး, ဒီးပကဘၣ်အိၣ်မူစီဆှံတီလိၤ, ပကဘၣ်မူထွဲမၤထွဲဝဲဒၣ်ကစၢ်ယွၤအကလုၢ်ကထါလၢလၢပှဲၤပှဲၤန့ၣ်လီၤ. အဝဲန့ၣ်မ့ၢ်ကျဲခီၣ်ထံးကတၢၢ်တဘိလၢ ပကလဲၤနုာ်ဘၣ်ဆူမူခိၣ်ဘီမုၢ်အပူၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်မူထွဲမၤထွဲဝဲဒၣ်ကျဲအခီၣ်ထံးတဘိအံၤန့ၣ် လၢခံဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, တၢ်ကီတၢ်ခဲ, တၢ်လၢအပိာ်ထွဲထီၣ်တၢ်အိၣ်မူလူၤပိာ်ထွဲယွၤအတၢ်သိၣ်တၢ်သီ, တၢ်ကျဲးစၢးအိၣ်မူစီဆှံလီၤဂာ်ဒီးကစၢ်ယွၤသ့ၣ်တဖၣ်, ဒီးပထံၣ်ဘၣ်လၢ တၢ်ကီတၢ်ခဲပိာ်ထွဲထီၣ်ဝဲဒၣ် ပှၤလၢအအဲၣ်ဒိးအိၣ်မူလီၤဂာ်ဒီးကစၢ်ယွၤ, ပှၤလၢအကျဲးစၢးဒုးလီၤဂာ်အသးဒီးကစၢ်ယွၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပကကွၢ်ဝဲဒၣ်လံာ်စီဆှံဖဲအံၤစှၤဆၢန့ၣ်လီၤ. ယၤကိာ်အဆၢဒိၣ် 2 အဆၢဖိ 10, အဂ့ၢ်ဒ်အံၤ, ဖဲဒၣ်ပှၤလၢအတိၢ်န့ၢ်တၢ်သိၣ်တၢ်သီခဲလၢာ်, ဒီးမၤကမၣ်တၢ်တထံၣ်ဧိၤတဂၤန့ၣ် ကဲထီၣ်ပှၤဂ့ၤဘၣ်တၢ်လၢတၢ်ခဲလၢာ်အဃိလီၤ. ဒီးလံာ်စီဆှံဖဲအံၤတဲဖျါထီၣ်ဝဲဒၣ်လၢ ပှၤလၢအအဲၣ်ဒိးအိၣ်မူမၤထွဲဝဲဒၣ်ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်, ပှၤလၢအအဲၣ်ဒိးဒုးလီၤဂာ်အသးဒီးကစၢ်ယွၤသ့ၣ်တဖၣ်န့ၣ် တၢ်ကီတၢ်ခဲလၢအပိာ်ထွဲထီၣ်အခံမ့ၢ်ဝဲဒၣ်ဒ်အံၤန့ၣ်လီၤ. ပဟ့ၣ်တၢ်ဒိ တၢ်သိၣ်တၢ်သီန့ၣ် အိၣ်ဝဲဒၣ်အထံၣ် 10 န့ၣ်လီၤ. ပမ့ၢ်မၤထွဲအီၤခွံထံၣ်, ဒီးပမ့ၢ်မၤကမၣ်အီၤတထံၣ်န့ၣ် ပမ့ၢ်ဝဲဒၣ်ပှၤလၢအမၤကမၣ်ဝဲဒၣ်တၢ်သိၣ်တၢ်သီခဲလၢာ်န့ၣ်လီၤ. လၢတၢ်န့ၣ်အဃိ လၢလံာ်စီဆှံအလီၢ်လံၤအပူၤန့ၣ် တၢ်မၤလိာ်အိၣ်ဝဲအဘီ 10 န့ၣ်လီၤ. ဒီးပထံၣ်ဘၣ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် လၢအအိၣ်လၢလံာ်စီဆှံအလီၢ်လံၤအပူၤန့ၣ် ကျဲးစၢးမၤထွဲဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ကျဲးစၢးမူထွဲမၤထွဲဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်လၢတၢ်ကီတၢ်ခဲပိာ်ထွဲထီၣ်ဝဲဒၣ်အခံလၢ အဝဲသ့ၣ်မၤဝဲဒၣ်တလၢတပှဲၤဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်မ့ၢ်ဒၣ်ပှၤကညီ အိၣ်ဒီးအတၢ်ဂံၢ်စၢ်ဘါစၢ် ဒီးအိၣ်ဒီးအတၢ်လီၤတူာ်လီၤကာ်န့ၣ်လီၤ. အဝဲသ့ၣ်ကျဲးစၢးမၤဝဲဒၣ်ကစီဒီလီၤ. ဘၣ်ဆၣ်မၤဝဲဒၣ်တလၢထီၣ်ပှဲၤထီၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံဖဲအံၤတဲဖျါထီၣ်ဝဲဒၣ်လၢ ပှၤလၢအကျဲးစၢးမူထွဲမၤထွဲတၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်မၤကမၣ်ဝဲဒၣ်ထဲဒၣ်တဘီဧိၤဒၣ်လဲာ် မ့ၢ်ပှၤလၢအမၤကမၣ်ဝဲဒၣ်တၢ်သိၣ်တၢ်သီဒီတခါညါန့ၣ်လီၤ. လံာ်စီဆှံခံဆၢတဆၢ, လံာ်ဝံယၡါယၤအဆၢဒိၣ် 64 အဆၢဖိ 6, ပဝဲဒၣ်ခဲလၢာ်အံၤ ပမၤပသးဒ်တၢ်တကဆှီဘၣ်အသိးန့ၣ်လီၤ. ဒီးပတၢ်တီတၢ်လိၤခဲလၢာ်န့ၣ် မၤအသးဒ်တၢ်အကူအသိးဘၣ်အၢအသိးန့ၣ်လီၤ. ဒီးပလီၢ်နွံပဝဲဒၣ်ခဲလၢာ် ဒ်သ့ၣ်လၣ်အူအသိးန့ၣ်, ဒီးပတၢ်ဒဲးဘးကစိာ်ထီၣ်ကွံာ်ပှၤ ဒ်ကလံၤအူတၢ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ်ဝံယၡါယၤအတၢ်ကွဲးန့ၣ်လီၤ. ဝံယၡါယၤတဲဖျါထီၣ်ဝဲဒၣ်လၢ ပဝဲဒၣ်ကိးဒံကိးနီၢ်ဂၤဒဲးအံၤ ပမ့ၢ်ပှၤလၢအတကဆှီဘၣ်န့ၣ်လီၤ. ဒီးပတၢ်တီတၢ်လိၤခဲလၢာ်န့ၣ် မၤအသးဒ်တၢ်ကံးယာ်လၢအဘၣ်အၢအသိးန့ၣ်လီၤ. လၢတၢ်န့ၣ်အဃိဒီး အိၣ်ဖျါဝဲဒၣ်ဖဲအံၤလၢ တၢ်မူထွဲမၤထွဲကစၢ်ယွၤအကလုၢ်ကထါ, တၢ်မူထွဲမၤထွဲကစၢ်ယွၤအတၢ်သိၣ်တၢ်သီ, တၢ်အိၣ်မူပာ်စီဆှံသးဒ်သိးဒီးကစၢ်ယွၤန့ၣ် လၢခံဒုးအိၣ်ထီၣ်ဝဲဒၣ် တၢ်ပာ်ထီၣ်ထီသး, ဒီးတၢ်ပာ်ထီၣ်ထီသး ဒီးပှၤကညီအတၢ်တီတၢ်လိၤန့ၣ် လၢကစၢ်ယွၤအမဲာ်ညါ မ့ၢ်ဒၣ်တၢ်ကံးယာ်လၢအဘၣ်အၢန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, အိၣ်ဖျါဝဲဒၣ်လၢကျဲအခီၣ်ထံးကတၢၢ်တဘိ လၢအမ့ၢ်ဝဲဒၣ်တၢ်မူထွဲမၤထွဲယွၤအတၢ်သိၣ်တၢ်သီအဝဲအံၤန့ၣ် ပှၤအါဒံအါဂၤမၤလၢထီၣ်ပှဲၤထီၣ်ဝဲဒၣ်တန့ၢ်ဘၣ်. လၢလံာ်စီဆှံအလီၢ်လံၤအပူၤ ပထံၣ်ဘၣ်လၢပှၤလၢအမူထွဲမၤထွဲယွၤအတၢ်သိၣ်တၢ်သီ, ပှၤလၢအအိၣ်မူမၤတၢ်ဘၣ်ယွၤအသးသ့ၣ်တဖၣ်အါဂၤစ့ၢ်ကီး ကစၢ်ယွၤတူၢ်လိာ်အီၤ, ဒီးကစၢ်ယွၤအုၣ်က့ၤခီၣ်က့ၤအီၤန့ၣ်လီၤ. လၢတၢ်န့ၣ်အဃိ တၢ်လဲၤဆူမူခိၣ်ဘီမုၢ်အပူၤန့ၣ် ကျဲအခီၣ်ထံးတဘိန့ၣ် မ့ၢ်စ့ၢ်ကီးတၢ်ဃုထၢတခါလၢနမၤအီၤသ့ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အိၣ်ဖျါဝဲဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အံၤ လၢအကမၤထွဲဝဲဒၣ်ကစၢ်ယွၤတၢ်သိၣ်တၢ်သီကိးထံၣ်ဒဲး လၢလံာ်စီဆှံအလီၢ်လံၤအပူၤန့ၣ် မၤဝဲတလၢထီၣ်ပှဲၤထီၣ်ဘၣ်န့ၣ်လီၤ. အဝဲသ့ၣ်မ့ၢ်ကျဲးစၢးမၤဝဲ, အဝဲသ့ၣ်မ့ၢ်အဲၣ်ဒိးမၤဝဲ, အဝဲသ့ၣ်မ့ၢ်ဂုာ်ကျဲးစၢးဝဲန့ၣ် တၢ်လၢအကပိာ်ထွဲထီၣ်အခံန့ၣ် မ့ၢ်ဝဲဒၣ် အဝဲသ့ၣ်ပာ်တီပာ်လိၤလီၤအနီၢ်ကစၢ်အသး, အဝဲသ့ၣ်ထိၣ်လီၤဂာ်အသးဒီးကစၢ်ယွၤ, အဝဲသ့ၣ်ပာ်ဖျါထီၣ်ဝဲဒၣ်လၢ အကက့ၤနုာ်ဆူမူခိၣ်ဘီမုၢ်အပူၤန့ၣ် မ့ၢ်ဒၣ်လၢအနီၢ်ကစၢ်အဂံၢ်အဘါန့ၣ်လီၤ. လၢတၢ်န့ၣ်အဃိ လံာ်ဝံယၡါယၤအဆၢဒိၣ် 64 အဆၢဖိ 6 တဲဝဲဒၣ်လၢ ပှၤကညီအတၢ်တီတၢ်လိၤ, ပှၤကညီအတၢ်စီတၢ်ဆှံန့ၣ် လၢကစၢ်ယွၤအမဲာ်ညါ မ့ၢ်ဒၣ်တၢ်ကံးယာ်လၢအဘၣ်အၢန့ၣ်လီၤ. ဒီးပမ့ၢ်ကျဲးစၢးမၤထွဲဝဲဒၣ်တၢ်သိၣ်တၢ်သီန့ၣ် ပမ့ၢ်မၤကမၣ်အီၤထဲတထံၣ်ဒၣ်လဲာ်န့ၣ် ပမၤကမၣ်အီၤခဲလၢာ်န့ၣ်လီၤ. လၢတၢ်န့ၣ်အဃိ ဒ်သိးနကက့ၤနုာ်ဘၣ်ဆူမူခိၣ်ဘီမုၢ်အပူၤ ခီဖျိကျဲအခီၣ်ထံးကတၢၢ်တဘိန့ၣ် နကဘၣ်စီဆှံ, နကဘၣ်တီလိၤ, နကဘၣ်အိၣ်မူမၤထွဲဝဲဒၣ်ကစၢ်ယွၤအကလုၢ်ကထါကိးထံၣ်ဒဲး လၢအကွဲးအသးလၢလံာ်စီဆှံအပူၤန့ၣ်လီၤ. လၢတၢ်န့ၣ်အဃိ နမူထွဲမၤထွဲဝဲဒၣ်ကစၢ်ယွၤအကလုၢ်ကထါ, နမူထွဲမၤထွဲဝဲဒၣ်ကစၢ်ယွၤအတၢ်သိၣ်တၢ်သီ လၢလံာ်စီဆှံအလီၢ်လံၤအပူၤမ့ၢ်န့ၢ်ကိးထံၣ်ဒဲးန့ၣ် အိၣ်ဖျါဝဲဒၣ်လၢနလဲၤနုာ်ဘၣ်ဆူမူခိၣ်ဘီမုၢ်အပူၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးကျဲခံဘိတဘိလၢပကလဲၤနုာ်ဘၣ်ဆူမူခိၣ်ဘီမုၢ်အပူၤအဂီၢ် တၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, လံာ်စီဆှံအသီအကျဲ တၢ်ဘျုးတၢ်ဖှိၣ်, တၢ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူး ဒ်အမ့ၢ်နကစၢ်, သံလၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်. ကျဲခံဘိတဘိအံၤန့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကျဲန့ၣ်လီၤ. ကျဲခံဘိတဘိအံၤန့ၣ် တမ့ၢ်လၢပဂံၢ်ပဘါဒီးပတၢ်မၤအဃိဘၣ်. ကျဲခံဘိတဘိအံၤန့ၣ် မ့ၢ်ဝဲဒၣ်တၢ်နာ်ကစၢ်ယ့ၣ်ၡူးခရံာ်န့ၣ်လီၤ. ကျဲခံဘိတဘိအံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်မၤန့ၢ်ခဲတၢ်လၢပဂီၢ်န့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကျဲန့ၣ်လီၤ. ဒီးအဝဲအံၤ မ့ၢ်ဝဲဒၣ်ကျဲလၢအကွဲးအသးလၢလံာ်စီဆှံအသီတကတြူၢ်အပူၤန့ၣ်လီၤ. ကျဲခံဘိတဘိအဝဲအံၤန့ၣ် မ့ၢ်ဝဲဒၣ်တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, အၢၣ်လီၤလၢနသး, အၢၣ်လီၤလၢနတၢ်ဆိကမိၣ်, ဒီးတူၢ်လိာ်က့ၤအီၤ, ဒီးနာ်လၢအသံလၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်န့ၣ်လီၤ. ဒီးကျဲခံဘိတဘိအံၤန့ၣ် နဃုထၢအီၤဒ်သိးနကလဲၤနုာ်ဆူမူခိၣ်ဘီမုၢ်အပူၤ သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူန့ၣ်လီၤ. အဃိဒီးလၢပကလဲၤနုာ်ဘၣ်ဆူမူခိၣ်ဘီမုၢ်အဂီၢ်န့ၣ် ကျဲခံဘိတဘိ လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤန့ၣ် ပဃုထၢအီၤသ့ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံ ယိၤဟၣ်အဆၢဒိၣ် 6 အဆၢဖိ 29, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယွၤအတၢ်မၤန့ၣ်မ့ၢ်အအံၤ, မ့ၢ်လၢသုကဘၣ်စူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤလီၤ. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ တၢ်မၤဘၣ်ပာ်အိၣ်လၢမူခိၣ်အသးန့ၣ် မ့ၢ်ဝဲဒၣ်တၢ်စူၢ်က့ၤနာ်က့ၤ ပှၤလၢယွၤမၢလီၤအီၤ လၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢတၢ်န့ၣ်အဃိ ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအကိးယၤကစၢ်ဧၢကစၢ်ဧၢန့ၣ် တမ့ၢ်အလဲၤနုာ်ဘၣ်ဆူမူခိၣ်ဘီမုၢ်ကိးဂၤဒဲးဘၣ်. မ့ၢ်ဒၣ်ထဲပှၤလၢအမၤဘၣ်ဝဲဒၣ် ယပၢ်အိၣ်လၢမူခိၣ်အသးဧိၤန့ၣ်လီၤ. အဃိန့ၣ်ဒီးတၢ်မၤဘၣ်ပၢ်အိၣ်လၢမူခိၣ်အသးန့ၣ် တၢတခါန့ၣ် မ့ၢ်ဝဲဒၣ် တၢ်မူထွဲမၤထွဲတၢ်သိၣ်တၢ်သီလၢအကွဲးအသးလၢလံာ်စီဆှံအလီၢ်လံၤအပူၤန့ၣ်လီၤ. ဒီးတၢ်ခံခါတခါလၢတၢ်မၤဘၣ်ပၢ်ယွၤအိၣ်လၢမူခိၣ်အသးန့ၣ် မ့ၢ်ဝဲဒၣ် တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢအဘၣ်တၢ်မၢလီၤလၢပၢ်ကစၢ်ယွၤန့ၣ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ် တၢ်န့ၣ်မ့ၢ်နမၤဘၣ်ပၢ်ယွၤအိၣ်လၢမူခိၣ်အသးန့ၣ်လီၤ. ဒီးလံာ်စီဆှံအုၣ်အသးလၢ နမ့ၢ်မၤတၢ်ဘၣ်ပၢ်ကစၢ်ယွၤအိၣ်လၢမူခိၣ်အသးန့ၣ် နလဲၤနုာ်ဘၣ်ဆူမူခိၣ်ဘီမုၢ်ပူၤန့ၣ်လီၤ. ဒီးလံာ်စီဆှံခံဆၢတဆၢ, ယိၤဟၣ်အဆၢဒိၣ် 3 အဆၢဖိ 36, ပှၤလၢအစူၢ်က့ၤနာ်က့ၤအဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်. မ့ၢ်ယွၤအတၢ်သးဒိၣ်န့ၣ် အိၣ်ဝဲဆိးဝဲလၢအလိၤလီၤ. ဒီးလံာ်ယိၤဟၣ်အဆၢဒိၣ် 3 အဆၢဖိ 36 န့ၣ် မ့ၢ်စ့ၢ်ကီးကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အိၣ်ဒီးတၢ်မူအထူအယိာ်န့ၣ်လီၤ. မ့မ့ၢ်ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် တထံၣ်ဘၣ်တၢ်မူဘၣ်. မ့မ့ၢ်ယွၤအတၢ်သးဒိၣ်န့ၣ် အိၣ်ဝဲဒၣ်လၢအလိၤန့ၣ်လီၤ. ဒီးပမ့ၢ်ဆိကမိၣ်က့ၤလံာ်စီဆှံတဆၢအံၤလီၤတံၢ်လီၤဆဲးန့ၣ် အိၣ်ဖျါဝဲဒၣ်လၢ တၢ်မူထွဲမၤထွဲယွၤအတၢ်သိၣ်တၢ်သီလၢလံာ်စီဆှံအလီၢ်လံၤအပူၤန့ၣ် ကဲထီၣ်အသးတသ့ဘၣ်. ဘၣ်မနုၤအဃိလဲၣ်န့ၣ် အိၣ်ဖျါဝဲဒၣ်လၢ ပှၤတဂၤဂ့ၤတဂၤဂ့ၤ မ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဒ်အမ့ၢ်အတၢ်အုၣ်က့ၤခီၣ်က့ၤအကစၢ်ဘၣ်န့ၣ် တထံၣ်ဘၣ်တၢ်မူဘၣ်. ဒီးပှၤသ့ၣ်တဖၣ်န့ၣ်န့ၣ် ကစၢ်ယွၤသးဒိၣ်အီၤန့ၣ်လီၤ. ဒီးပှၤသ့ၣ်တဖၣ်န့ၣ် ကစၢ်ယွၤအတၢ်သးဒိၣ်အိၣ်လၢအလိၤန့ၣ်လီၤ. ဒီးအိၣ်ဖျါဝဲဒၣ်လၢ ဒ်သိးကစၢ်ယွၤအတၢ်သးဒိၣ်သုတအိၣ်လၢပလိၤအဂီၢ်န့ၣ် ပကဘၣ်တူၢ်လိာ်စူၢ်က့ၤနာ်က့ၤအဖိခွါ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ခဲအံၤနသ့ၣ်ညါလံလၢ နကဘၣ်မၤတၢ်ဘၣ်ပၢ်ကစၢ်ယွၤအိၣ်လၢမူခိၣ်အသးန့ၣ်လီၤ. ခဲအံၤနသ့ၣ်ညါလံလၢ နကဘၣ်မၤတၢ်ဘၣ်ကစၢ်ယ့ၣ်ၡူးခရံာ်အပၢ်အိၣ်လၢမူခိၣ်အသးန့ၣ်လီၤ. ဘၣ်မနုၤအဃိလဲၣ်န့ၣ် အကစၢ်တဲဝဲဒၣ်လၢ သုကိးယၤလၢကစၢ်ဧၢကစၢ်ဧၢန့ၣ် တမ့ၢ်လၢသုကလဲၤနုာ်ဘၣ်မူခိၣ်ဘီမုၢ်ကိးနီၢ်ဂၤဒဲးဘၣ်. မ့ၢ်ဒၣ်ထဲပှၤလၢအနာ်, ဒီးမ့ၢ်ဒၣ်ထဲပှၤလၢအဒိကနၣ်မူထွဲမၤထွဲ, ဒီးမ့ၢ်ဒၣ်ထဲပှၤလၢအမၤဘၣ်တၢ်ဘၣ်ပၢ်ကစၢ်ယွၤအိၣ်လၢမူခိၣ်အသးဧိၤန့ၣ်လီၤ. လၢတၢ်န့ၣ်အဃိ ခဲအံၤနသ့ၣ်ညါလံလၢ နကဘၣ်မၤတၢ်ဘၣ်ပၢ်ကစၢ်ယွၤအိၣ်လၢမူခိၣ်အသးန့ၣ်လီၤ. အိၣ်ဒၣ်က့ၤလၢနနီၢ်ကစၢ်တၢ်ဃုထၢန့ၣ်လီၤ. မ့ၢ်နအဲၣ်ဒိးမၤတၢ်ဘၣ်ပၢ်ကစၢ်ယွၤအသးခီဖျိ တၢ်လူၤပိာ်မၤထွဲတၢ်သိၣ်တၢ်သီ လၢအအိၣ်ကွဲးအသးလၢလံာ်စီဆှံအလီၢ်လံၤအပူၤန့ၣ်ဧါ. မ့ၢ်နအဲၣ်ဒိးတူၢ်လိာ်ကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤကစၢ်, ဒီးဃုထၢတၢ်ဘျုးတၢ်ဖှိၣ်အကျဲဧါန့ၣ် ဒိးသန့ၤထီၣ်အသးလၢနနီၢ်ကစၢ်န့ၣ်လီၤ. မ့မ့ၢ်ယဲဒၣ်အံၤ ယဃုထၢဝဲဒၣ်ကျဲခံဘိတဘိ လၢတၢ်တူၢ်လိာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်ယတၢ်အုၣ်က့ၤခီၣ်က့ၤကစၢ်, သံလၢယတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤယၤအဂီၢ်, ဒီးဃုထၢယဒၣ်တၢ်ဘျုးတၢ်ဖှိၣ်အကျဲန့ၣ်လီၤ. ဒီးလံာ်စီဆှံ 3 ဆၢ 1 ဆၢ, ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိအခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. အဝဲအံၤမ့ၢ်ဝဲဒၣ်စီၤပီလူးအတၢ်နာ်န့ၣ်လီၤ. အဝဲအံၤမ့ၢ်ဝဲဒၣ်စီၤပီလူးအတၢ်ကွဲးန့ၣ်လီၤ. ဒီးပနာ်လၢစီၤပီလူးအတၢ်ကွဲးအဝဲအံၤန့ၣ် ဘၣ်တၢ်ထိၣ်ဟူးထိၣ်ဂဲၤထီၣ်အီၤလၢယွၤအသးစီဆှံန့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 ပာ်ဖျါထီၣ်ဝဲဒၣ်စီၤပီလူးအတၢ်နာ်န့ၣ်လီၤ. စီၤပီလူးနာ်ဝဲဒၣ်လၢ တၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိအခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးကစၢ်ယွၤအတၢ်အဲၣ်တၢ်ကွံ လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တသ့နီတမံၤဘၣ်န့ၣ်လီၤ. လၢတၢ်န့ၣ်အဃိ, မုၢ်တနံၤဖဲနတူၢ်လိာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤကစၢ်န့ၣ်, နဒိးန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒီးဖဲန့ၣ် တၢ်လၢအကမၤလီၤဖးနၤဒီးယွၤအတၢ်အဲၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်. တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, ကလူးမ့ၢ်ဂ့ၤ, မုၣ်ကီၤလံၢ်မ့ၢ်ဂ့ၤ, မတၤဂ့ၤမတၤဂ့ၤ, မၤလီၤဖးနၤဒီးယွၤအတၢ်အဲၣ် လၢအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တသ့နီတမံၤဘၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဒ်သိးနကမၤတၢ်ဘၣ်ပာ်ကစၢ်ယွၤအသးန့ၣ် နကဘၣ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. နဘၣ်နာ်လၢအဝဲမ့ၢ်ဝဲဒၣ်ယွၤအဖိခွါန့ၣ်လီၤ. နဘၣ်နာ်လၢကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်မၢလီၤအီၤလၢပၢ်ကစၢ်ယွၤန့ၣ်လီၤ. နမ့ၢ်နာ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါ, နမ့ၢ်နာ်ကစၢ်ယ့ၣ်ၡူးခရံာ်လၢအဘၣ်တၢ်မၢလီၤအီၤလၢယွၤ, ဒီးနမ့ၢ်တူၢ်လိာ်စူၢ်က့ၤနာ်က့ၤအီၤဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ်, အဝဲန့ၣ်မ့ၢ်တၢ်မၤဘၣ်ပၢ်အိၣ်လၢမူခိၣ်အသးန့ၣ်လီၤ. ဒီးခီဖျိလၢနမၤတၢ်ဘၣ်ပၢ်အိၣ်လၢမူခိၣ်အသး, ခီဖျိတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိ, ကစၢ်ယွၤအတၢ်အဲၣ် လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဂုၤတၢ်ဂၤမၤလီၤဖးနၤဒီး တၢ်အဝဲန့ၣ်တသ့နီတမံၤဘၣ်န့ၣ်လီၤ. ဒီးအိၣ်ဖျါဝဲဒၣ်လၢ ကျဲခံဘိတဘိ လၢအမ့ၢ်တၢ်မၤဘၣ်ပၢ်အိၣ်လၢမူခိၣ်အသးန့ၣ် ဂ့ၤဒိၣ်နဲၣ်ဒ် ကျဲအခီၣ်ထံးတဘိလၢ တၢ်မၤဘၣ်ပၢ်ကစၢ်ယွၤအိၣ်လၢမူခိၣ်အသး ခီဖျိတၢ်လူၤပိာ်မၤထွဲတၢ်သိၣ်တၢ်သီတဖၣ်တက့ၢ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ယနာ်သပှၢ်ကတၢၢ်လၢသုကဒိးန့ၢ်ဝဲဒၣ်တၢ်စံးဆၢ ဘၣ်ထွဲဒီးလံာ်စီဆှံလၢပဖးထီၣ်အီၤ လၢအဘၣ်ထွဲဒီး ပှၤလၢအကိးယၤလၢကစၢ်ဧၢကစၢ်ဧၢန့ၣ် တမ့ၢ်ဘၣ်လၢအကလဲၤနုာ်ဘၣ်ဆူမူခိၣ်ဘီမုၢ်ကိးဂၤဒဲးဘၣ်. မ့ၢ်ဒၣ်ထဲပှၤလၢအမၤဘၣ်ယပၢ်အိၣ်လၢမူခိၣ်အသးအိၣ်န့ၣ်လီၤ. ယနာ်သပှၢ်ကတၢၢ်လၢ သုကဒိးန့ၢ်ဝဲဒၣ်တၢ်စံးဆၢဘၣ်ထွဲဒီးလံာ်စီဆှံအဝဲန့ၣ်န့ၣ်လီၤ. ဒီးသုဝဲလၢအစူၢ်က့ၤနာ်က့ၤတ့ၢ်လံကစၢ်ယ့ၣ်ၡူးခရံာ်ဒ်အမ့ၢ်အတၢ်အုၣ်က့ၤခီၣ်က့ၤကစၢ်, သံလၢသုတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤသုအဂီၢ်န့ၣ်, သုအိၣ်လံဒီးတၢ်အုၣ်က့ၤခီၣ်က့ၤလံ, သုကဲထီၣ်လံယွၤအဖိလံ, သုသးဒ့ဒီအလီၢ်တအိၣ်လၢၤဘၣ်. မုၢ်တနံၤဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ် အဝဲကစိာ်ထီၣ်က့ၤနၤန့ၣ်လီၤ. မုၢ်တနံၤဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ် နကက့ၤအိၣ်ဘၣ်ဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိ ဘၣ်ယိၣ်တဂ့ၤ. ဒီးခဲအံၤ ယနာ်သပှၢ်ကတၢၢ်လၢနကဒိးန့ၢ်ဝဲဒၣ်တၢ်သူၣ်မံသးမုာ် ဘၣ်ထွဲဒီးနကဲထီၣ်ယွၤအဖိအလံၤဒ်လဲၣ်န့ၣ်လီၤ. ဒီးယနာ်သပှၢ်ကတၢၢ်လၢ နကဃုထၢဝဲဒၣ် ကျဲလၢအဂ့ၤကတၢၢ်တဘိ ဘၣ်ထွဲဒီးတၢ်မၤတၢ်ဘၣ်ပၢ်ကစၢ်ယွၤလၢမူခိၣ်အသးန့ၣ်လီၤ. နမ့ၢ်ဃုထၢဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ်, အဝဲန့ၣ်မ့ၢ်ဝဲဒၣ်ကျဲခံဘိတဘိလၢနမၤတၢ်ဘၣ်ပၢ်ယွၤအိၣ်လၢမူခိၣ်အသးန့ၣ်လီၤ. ဒီးကျဲခံဘိတဘိအဝဲအံၤန့ၣ် ကဆှၢနၤဆူမူခိၣ်ဘီမုၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်လၢယၤန့ၣ် ပှၤလဲၤဆူမူခိၣ်ဘီမုၢ်, ပှၤလဲၤဆူပၢ်အိၣ်တသ့နီတဂၤဘၣ်. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, နမ့ၢ်ဃုထၢလံကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ် အဝဲန့ၣ်မ့ၢ်နမၤတၢ်ဘၣ်ပၢ်ယွၤအသးလံန့ၣ်လီၤ. ဒီးနတၢ်စူၢ်တၢ်နာ် ဒီးနတၢ်ဃုထၢအဝဲန့ၣ် ကဆှၢနၤဆူမူခိၣ်ဘီမုၢ်န့ၣ်လီၤ. တၢ်ကတိၤလၢခံကတၢၢ်န့ၣ်မ့ၢ်ဒ်အံၤန့ၣ်လီၤ. ကျဲအခီၣ်ထံးကတၢၢ်တဘိလၢ တၢ်မၤတၢ်ဘၣ်ပၢ်ယွၤအိၣ်လၢမူခိၣ်အသးန့ၣ် မ့ၢ်ဝဲဒၣ်တၢ်မူထွဲမၤထွဲဝဲဒၣ်လံာ်စီဆှံအလီၢ်လံၤတကတြူၢ်အတၢ်သိၣ်တၢ်သီန့ၣ်လီၤ. ဒီးတၢ်မၤတၢ်ဘၣ်ပၢ်ယွၤအသးလၢမူခိၣ်အသးကျဲခံဘိတဘိန့ၣ် မ့ၢ်ဝဲဒၣ်တၢ်ဃုထၢကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကျဲန့ၣ်လီၤ. ဒီးပှၤတနီၤ ကဃုထၢဝဲဒၣ်တၢ်မူထွဲမၤထွဲတၢ်သိၣ်တၢ်သီန့ၣ်လီၤ. ဒီးပှၤတနီၤ ကဃုထၢဝဲဒၣ်တၢ်ဘျုးတၢ်ဖှိၣ်အကျဲန့ၣ်လီၤ. ယနာ်သပှၢ်ကတၢၢ်လၢ နကနၢ်ပၢၢ်ရှဲဝဲဒၣ် တၢ်မၤတၢ်ဘၣ်ပၢ်ယွၤအသးလံန့ၣ်လီၤ. ဒီးယနာ်သပှၢ်ကတၢၢ်လၢ နကဃုထၢကျဲဖဲလဲၣ်တဘိန့ၣ် ခဲအံၤနသ့ၣ်ညါလံန့ၣ်လီၤ. ဒီးဒ်ယတဲတ့ၢ်အသိးန့ၣ်လီၤ. ကျဲခံဘိတဘိ လၢအမ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကျဲ လၢတၢ်ဃုထၢကစၢ်ယ့ၣ်ၡူးခရံာ်န့ၣ် ဂ့ၤဒိၣ်န့ၢ်ဒံးကျဲအခီၣ်ထံးကတၢၢ်တဘိန့ၣ်မ့ၢ် ယတၢ်နၢ်ပၢၢ်န့ၣ်လီၤ. တၢ်ကတိၤလၢခံကတၢၢ်, နမ့ၢ်တူၢ်လိာ်လံယ့ၣ်ၡူးန့ၣ် နဒိးန့ၢ်တ့ၢ်လံယွၤအတၢ်အုၣ်က့ၤခီၣ်က့ၤန့ၣ်လီၤ. မ်ပတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. အၤမ့ၣ်.